မဆါအံၤ ဇန်နဝါရီလါထီၣ် 21 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၠးဝတံၣ်အဝ့ၢ်န့ၣ် သုးမီၤစိရိၤတခီပၤ ကကဲမၤန့ၢ်ဝဲတၢ်စိတၢ်ကမီၤကန့ၢ်အဂီၢ် အပှၤသုးဖိအသုးကျိၤဟဲထီၣ်အကျါ အပှၤသုးဖိခံဂၤန့ၣ် ဇန်နဝါရီလါထီၣ် 18 သီ မုၢ်နၤခီအဆၢကတီၢ် ဟဲဝဲနုာ်တၢ်ကပီၤလၢ People Defense Force တၢ်ကစီၣ်ကီၢ်ဒိၣ်သုးလီၢ်ကဝီၤ ပၠူၤဟး 31 သုးကျိၤအပှၤသုးဖိအိၣ်ဒီး ဘၣ်တၢ်မၤစၢၤအီၤတဂၤန့ၣ် စ့ယဲၢ်ကလီၤအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ်အဆၢ အ့ၣ်ယၣ်ဝတံၣ်ကီၢ်ဒိၣ် ပကိကီၢ်ဒိၣ်ဒီး မကွ့ကီၢ်ဒိၣ်သ့ၣ်တဖၣ်န့ၣ် သုးမီၤစိရိၤပှၤသုးဖိဒီး အ့ၣ်ပှၤသုးဖိကဆူးတၢ်ဒုးကဲထီၣ်အိၣ်န့ၣ်လီၤ. ရခၢၣ်ဒီးအ့ၣ်ယၣ်ဝတံၣ်ကီၢ်ဒိၣ်အဆၢတၢ်လီၢ်ကဝီၤတနီၤ ဒီးပှၤ 369 သုးတၢ်လုၢ်ခိၣ်ဒီး အ့ၣ်ယၣ်ဝတံၣ်ကီၢ်ဒိၣ် ယံၤကံအဝ့ၢ် ကပၤဆ့ဆူၣ်အသဝီကပိာ်ကပၤသ့ၣ်တဖၣ်န့ၣ် တၢ်ဒုးကဲထီၣ်အိၣ်န့ၣ်လီၤ. ရခၢၣ်ကီၢ်စဲၣ် အၣ်ကီၢ်ဆၣ်လီၢ်ကဝီၤအကိးညါပူၤ ပ့ယ့ၣ်စၣ်အသဝီ ကဲယ့ၣ်စၣ်အသဝီကပိာ်ကပၤဒီး အၣ်ပဒၣ် သိလ့ၣ်ကျဲမုၢ်ခိၣ်တခီပၤ သုးမီၤစိရိၤပှၤသုးဖိသုးကျိၤသ့ၣ်တဖၣ်ဟဲထီၣ်အဃိ ဘၣ်တၢ်ဒုးအီၤလၢအတနွံလၢအဘျဲၣ်လံန့ၣ် ပသ့ၣ်ညါဘၣ်န့ၣ်လီၤ. သုးမုၢ် 88 သုးမုၢ် 99 အဖီလာ်သုးရ့ၣ်သ့ၣ်တဖၣ်ဒီး မကွ့ကပစၢ်တခီပၤ သုးမီၤစိရိၤပှၤသုးဖိအသုးရ့ၣ်သ့ၣ်တဖၣ်န့ၣ် 2025 နံၣ် ဇန်နဝါရီလါ 11 သီအနံၤစးထီၣ် အသုးကျိၤဟဲထီၣ်အဃိ ဘၣ်တၢ်ဒုးအီၤအိၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံသ့ၣ်တဖၣ်အိၣ်ဒီး အပှၤသုးဖိအစိာ်သ့ၣ်တဖၣ်အိၣ်တီအါမးဒီး သုးမီၤစိရိၤပှၤသုးဖိန့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲ ကျိဒီးကျိချံဝၣ်သးဒီးသုးတၢ်ပီးတၢ်လီသ့ၣ်တဖၣ်အါမးန့ၣ်လီၤ. သုးမီၤစိရိၤပှၤသုးဖိတနီၤန့ၣ် ဘၣ်တၢ်ဖီၣ်န့ၢ်အီၤအကဲအိၣ်န့ၣ်လီၤ. ရခၢၣ်ကီၢ်စဲၣ်လီၢ်ကဝီၤအကိးညါပူၤ အါရခၣ်အသုးမုၢ် အပှၤသုးဖိသ့ၣ်တဖၣ် ကဒုးဝဲအိၣ်တီ အရ့ဒိၣ်ဝ့ၢ်သၢဖျၢၣ်လၢ စံတွ့အဝ့ၢ်, ကၠီဖၠူၣ်အဝ့ၢ်, မၢအဝ့ၢ်သၢဖျၢၣ်အကျါ စံတွ့အဝ့ၢ်ကပိာ်ကပၤန့ၣ် သုးမီၤစိရိၤပှၤသုးဖိခးလီၤဒၣ်လၢကျိဖးဒိၣ်ကျိဖိ တ့ၢ်လီၤမ့ၣ်ပိၢ်လၢ drone ဒီးအပှၤသုးဖိ ခးဒၣ်လၢ sniper အိၣ်ဒီးအသုးကဘီယူၤဒီး သုးထံကဘီတခီပၤ ခးဝ့ၤဝီၤဒၣ်လၢကျိဖးဒိၣ်အိၣ်ကိးမုၢ်နံၤ ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် တ့ၢ်လီၤမ့ၣ်ပိၢ်လၢ drone အသုးကဘီယူၤသ့ၣ်တဖၣ် ဟဲတ့ၢ်လီၤမ့ၣ်ပိၢ်အါမးန့ၣ်လီၤ. ဇန်နဝါရီလါထီၣ်အသီ 20 မုၢ်ဃ့ၢ်လီၤ 1 နၣ်ရံၣ် 12 မံးနံးဆၢကတီၢ် စံတွ့အဝ့ၢ် ကၣ်ကီၢ်ကၠိ စံတွ့ကီၢ်ဆၣ် ကၣ်ကီၢ်ကၠိအသဝီဒီး ထံကျိဘၣ်ခီတခီပၤ ဝၤဘိၣ်အသဝီကိးညါပူၤ သုးမီၤစိရိၤပှၤသုးဖိတ့ၢ်လီၤမ့ၣ်ပိၢ်လၢ drone အဃိ ဝၤဘိၣ်အသဝီကိးညါပူၤ ဒူဖိသဝီအဟံၣ်သ့ၣ်တဖၣ်န့ၣ် မ့ၣ်အူအီၣ်ဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ဘူတလ့ၣ်ကီၢ်ဆၣ် ဇန်နဝါရီလါထီၣ်အသီ 20 ဟါခီ 6 နၣ်ရံၣ် မံးနံး 40 ဆၢကတီၢ် ယွၤရှ့ၣ်အသဝီကိးညါပူၤ သုးမီၤစိရိၤပှၤသုးဖိခးလီၤဒၣ်လၢကျိဖးဒိၣ်အဃိ သဝီဖိသၣ်ဖိတဂၤဒီး လီၢ်ကဝီၤတၢ်ဖိသၢဂၤ ဘၣ်ဒိဘၣ်ထံးနးနးအိၣ်န့ၣ်လီၤ. စကဲၣ်ကီၢ်ဒိၣ် ရှ့ၣ်ဘိကီၢ်ဆၣ် ပယၣ်အသဝီ သုးမီၤစိရိၤအတၢ်မဲာ်ချံအပှၤသုးဖိအိၣ်တၢ်လီၢ်ကဝီၤန့ၣ် ဇန်နဝါရီလါထီၣ် 19 သီ ဂီၤခီ 8 နၣ်ရံၣ် မံးနံး 30 ဆၢကတီၢ် PDF ပာ်ဖှိၣ်ပှၤသုးဖိလဲၤတ့ၢ်လီၤမ့ၣ်ပိၢ်လၢ drone သၢဖျၢၣ်ဒီး သုးမီၤစိရိၤတၢ်မဲာ်ချံအခိၣ်ညိၣ်အူသံကွံာ်တဘျီဃီဒီး အတၢ်မဲာ်ချံပှၤသုးဖိတနီၤဘၣ်ဒိဘၣ်ထံးအိၣ်န့ၣ်လီၤ. တၢ်ဒုးအဃိ သုးမီၤစိရိၤပှၤသုးဖိအတၢ်မဲာ်ချံဘၣ်ဒိဘၣ်ထံးအိၣ်အဃိ ပယၣ်အသဝီတခီပၤ လဲၤထီၣ်ဝဲလၢသံလီအသဝီတခီပၤလၢသိလ့ၣ်ခံစိဒီး ဆၣ်ကဲၤသၢစိ ဒီးလဲၤတ့ၢ်လီၤဝဲမ့ၣ်ပိၢ်လၢ drone အဃိ PDF ပှၤသုးဖိသ့ၣ်တဖၣ်အတၢ်ဒုးက့ၤဒုးအီၤ တၢ်ဒုးတံာ်တာ်မံးနံး 10 ဝံၤ သုးမီၤစိရိၤပှၤသုးဖိအတၢ်မဲာ်ချံဘၣ်ဒိဘၣ်ထံးအသံအိၣ်န့ၣ် ဒီးက့ၤဂုၤက့ၤသးလၢသံလီအသဝီကိးညါပူၤတခီပၤအိၣ်န့ၣ်လီၤ. တၢ်ဒုးဝံၤအလီၢ်ခံ ဟါခီအဆၢကတီၢ် သံလီအသဝီ သုးမီၤစိရိၤအတၢ်မဲာ်ချံအခိၣ် မံစၢ် တခိၣ်ရိၣ်မဲအပှၤသုးဖိသ့ၣ်တဖၣ် အိၣ်ဝဲသံလၢသံဆဲးလီၢ်ကဝီၤအဆၢကတီၢ်န့ၣ် PDF ပှၤသုးဖိအတၢ်တ့ၢ်လီၤမ့ၣ်ပိၢ်လၢ drone အသီတဝီအိၣ်န့ၣ်လီၤ. သုးမီၤစိရိၤအတၢ်မဲာ်ချံအခိၣ်ညိၣ်အူအစိၣ်န့ၣ် ဇန်နဝါရီလါထီၣ်အသီ 20 မုၢ်ဃ့ၢ်လီၤ 3 နၣ်ရံၣ်ဆၢကတီၢ် ဘၣ်တၢ်ကူၣ်လီၤကွံာ်အီၤန့ၣ်လီၤ. တၢ်ဒုးတဘျီအံၤ ရှ့ၣ်ဘိကီၢ်ဆၣ် ပလဖ အပှၤသုးဖိ, ရှ့ၣ်ဘိခီၣ်ကျိဒၣ်အပှၤသုးဖိ ပာ်ဖှိၣ်လီၤအသးသ့ၣ်တဖၣ်ဒီး မင်းသားချော drone ပှၤသုးဖိ, Snake Eye အပှၤသုးဖိ, ပျံလွင် drone အပှၤသုးဖိ, ရှ့ၣ်ဘိကီၢ်ရ့ၣ်သုးရ့ၣ်လွံၢ်အပှၤသုးဖိ, ရှ့ၣ်ဘိ Freedom Army အပှၤသုးဖိ, ဗိုလ်လင်းယွင် PDF အပှၤသုးဖိ, ဇာမဏီတောင် အပှၤသုးဖိ, HG Fighter အပှၤသုးဖိ, ယၤနံၤအပှၤသုးဖိ, စ့ယီၤအပှၤသုးဖိ, ဒေါင်းစံသဲ ပကဖ အပှၤသုးဖိ, FIF အပှၤသုးဖိ, I for I ပှၤသုးဖိ, Firing Dragon Force အပှၤသုးဖိ စွန်ရဲရွှေဘိုလီၢ်ကဝီၤ RDF အပှၤသုးဖိ ရွှေဘိုသး PDF ပှၤသုးဖိ ပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် မြိုင်ကီၢ်ဆၣ်အဆၢ လ့ကဒီလီၢ်ကဝီၤ ပလဲတာလီၢ်ကဝီၤန့ၣ် ဇန်နဝါရီလါထီၣ် 19 သီ ဂီၤခီနၣ်ရီ 15 မံးနံးအဆၢကတီၢ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် အဝၤနုာ်ဒုးဝဲ တ့ၢ်လီၤဝဲမ့ၣ်ပိၢ်လံ drone 16 ပျၢၤဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ဒုးတဘျီအံၤ Eagle Brigade အယၤ Eagle အပှၤသုးဖိ Eagle Fighter မြိုင်အပှၤသုးဖိ MPL အပှၤသုးဖိ နကနံၣ်အကအပှၤသုးဖိ ယ့ၣ်စကၠိ phone န့ၣ်အပှၤသုးဖိဒီး ပခိၣ်ကူၣ်ကီၢ်ရ့ၣ် သုးရ့ၣ် 10 ပှၤသုးဖိ ပာ်ဖှိၣ်လီၤအသးဒုးဝဲန့ၣ်လီၤ. ဖဲမကွ့ကီၢ်ဒိၣ် ငဖဲကီၢ်ဆၣ် အၣ်ပဒၣ်အကျဲတခီပၤ တၢ်လီၢ်ကဝီၤတတီၤ ဇန်နဝါရီလါထီၣ် 19 သီ ဟါခီ 4 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိ ထၢထီၣ်ဃ့ၢ်သုးမုၢ် 99 အပှၤသုးဖိ 15 ဂၤဒီး ဆီဂဲၤသးအသုးမုၢ် ACDF သုးဒ့အပှၤသုးဖိသ့ၣ်တဖၣ် ကဆူးတၢ်ဒုးကဲထီၣ်တုၤလၢဟါခီ 5 နၣ်ရံၣ် 15 မံးနံးဆၢကတီၢ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်သၢဂၤဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိ MA1 အကျိသၢခိၣ် ကျိချံဒီးကျိချံဒၢသ့ၣ်တဖၣ်အိၣ်န့ၣ်လီၤ. တၢ်ဒုးတဘျီန့ၣ် ACDF အပှၤသုးဖိတၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.